2K, Radio 2 Karen. အိၣ်ဆူၣ်အိၣ်ချ့ကိးဂၤ R2K ကွဲၤလ့လိၤပှၤဒိကနၣ်တၢ်ဖိခဲလၢာ်, တနံၤအံၤ 2024 နံၣ် လါမ့ၤ 1 သီနံၤ လၢ R2K ကွဲၤလ့လိၤတၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ သုးတြိ 44 သုးတြိခိၣ်အသီ ဟဲတုၤဆူဝ့ၢ်ရၤမတံဝံၤထံၣ်လိာ်သးဒီး BGF အခိၣ်စီၤဆံသူးတၢ်ကစီၣ်, ဝ့ၢ်တကူၣ်ပာ်ဃုာ်ဝ့ၢ် 16 ဝ့ၢ်အပူၤ တၢ်ပတံထီၣ်လ့ၣ်ခီကီၢ်တၢ်ကဆီတလဲသူအီၤလၢ online သနူတၢ်ကစီၣ်, ဝ့ၢ်မါဒလ့တၢ်ခူၣ်ဆူၣ်ထီၣ်အဃိ တသီအတီၢ်ပူၤပှၤသံတစှၤန့ၣ် အဂၤ 10 တၢ်ကစီၣ်ဒီး ကၠီၣ်တဲၣ်ထံဖိကီၢ်ဖိလၢအိၣ်လၢကီၢ်ပယီၤပူၤတဖၣ် ဂ့ၢ်ဝီအူတၢ်ကိးထုးထီၣ်အီကန့ၢ်အဂီၢ် ကၠီၣ်တဲၣ်ထံသုးအိၣ်ကတီၤသးတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K, Radio 2 Karen. သုးတြိ 44 သုးတြိခိၣ်အသီ သုးခိၣ်ဒိၣ်စိညီညီအူလၢသုးကီၣ်ကးပာ်လီၤဝဲအံၤ ဟဲတုၤဝဲဒၣ်ဆူဝ့ၢ်ရၤမတံဝံၤ မၤဝဲတၢ်အိၣ်ဖှိၣ်တခါလၢဘၣ်ထွဲ ဝ့ၢ်တၢ်ဘံၣ်တၢ်ဘၢအဂ့ၢ် တၢ်သ့ၣ်ညါဘၣ်လၢ လီၢ်ကဝီၤသုးဂ့ၢ်ဝီတၢ်ကစီၣ်တဂၤအိၣ်န့ၣ်လီၤ. လၢတၢ်အိၣ်ဖှိၣ်အပူၤ BGF အခိၣ် သုးခိၣ်ဒိၣ်စိစီၤဆံသူးအနီၢ်ကစၢ်ဒၣ်ဝဲဟဲထီၣ်ဝဲအဂ့ၢ် စံးဝဲစ့ၢ်ကီးန့ၣ်လီၤ. အဝဲသ့ၣ်ထံၣ်လိာ်သးဒီးမၤဝဲတၢ်အိၣ်ဖှိၣ်လီၤ. တၢၣ်ပီၣ်တဲသကိးတၢ်ဂ့ၢ်မနုၤလဲၣ်တခီဒု တၢ်တသ့ၣ်ညါလီၤတံၢ်ဒံးဘၣ်. ကတီၢ်ခဲအံၤ သုးတြိ 44 သုးတြိခိၣ်အသီလၢသုးကီၣ်ကးပာ်လီၤဝဲအံၤ အိၣ်ဒံးဒၣ်လၢဝ့ၢ်ရၤမတံပူၤလီၤအဂ့ၢ်စံးဝဲန့ၣ်လီၤ. သုးတြိ 44 သုးတြိခိၣ်အသီ သုးခိၣ်ဒိၣ်စိညီညီအူအံၤ ဖဲလါအ့ဖြ့ၣ် 29 သီနံၤန့ၣ် ဟဲတုၤဝဲဒၣ်ဆူဝ့ၢ်ရၤမတံလၢကဘီယူၤန့ၣ်လီၤ. သုးခိၣ်ဒိၣ်စိညီညီအူအံၤ မ့ၢ်ပှၤစံၣ်လီၤ သုးဖၠၣ်စိမိ DSA နီၣ်ဂံၢ် 41 တဂၤန့ၣ်လီၤ. တၢ်ကပၢဆှၢက့ၤဝ့ၢ်ရၤမတံလၢအိၣ်ဒီးတၢ်ဘံၣ်တၢ်ဘၢလၢလၢပှဲၤပှဲၤအဂီၢ် သုးကီၣ်ကးအံၤဆှၢထီၣ်ဝဲဒၣ်အသုးကျိၤတဖၣ်ဆူ အ့ရှၢၣ်ကျဲမုၢ်အဖီခိၣ်လီၤ. ဒ်န့ၣ်အသိးသုးတြိလၢဟဲထီၣ်တဖၣ် လဲၤထီၣ်ဆူဝ့ၢ်ရၤမတံသုတန့ၢ်အဂီၢ် တၢ်ပၢဆှၢသုးပာ်ဖှိၣ်တဖၣ်အိၣ်ခိးခးအီၤလၢတၢ်ဘၢၣ်စၢၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. R2K, Radio 2 Karen. ဖဲဒၣ်ဝ့ၢ်ရၤမတံ ပာ်ဃုာ်ဝ့ၢ်လွံၢ်ဝ့ၢ်အပူၤ တၢ်တဆီတလဲသူ online သနူဘၣ်ဒီး မ့မ့ၢ်လၢဝ့ၢ်ခဲလၢာ်အပူၤ ပှၤလၢပတံထီၣ်လ့ၣ်ခီကီၢ်တဖၣ် စးထီၣ်ဖဲလါမ့ၤ 2 သီအနံၤန့ၣ် နီၢ်ကစၢ်တၢ်ကဘၣ်လဲၤဟံးန့ၢ် token အလီၢ် တၢ်ကဆီတလဲသူ online သနူအဂ့ၢ် ထံကီၢ်လ့ၣ်ခီကီၢ်ဝဲၤဒၢးထုးထီၣ်ပာ်ဖျါဃာ်အီၤဝဲန့ၣ်လီၤ. Online Appointment System သနူအံၤ တၢ်ကသူအီၤလၢကီၢ်ပယီၤတၢ်ထုးထီၣ်န့ၢ်လ့ၣ်ခီကီၢ်ဝဲၤဒၢးတဖၣ်လၢအမ့ၢ် ဝ့ၢ်တကူၣ်, နေပြည်တော်, မန္တလေး, ပုသိမ်, ပဲခူး, မြစ်ကြီးနား, မုံရွာ, လားရှိုး, တောင်ကြီး, ကျိုင်းတုံ, စစ်တွေ, ဟားခါး, ဖားအံ, မော်လမြိုင်, ထားဝယ်, မကွေးတဖၣ်အပူၤဒီး မ့မ့ၢ်လၢဝ့ၢ်ရၤမတံ ကီၢ်သွန်းဒီးတၢ်ချံးလဲတဖၣ်အပူၤတခီ လိၣ်လၢပှၤနီၢ်ကစၢ်ဒၣ်ဝဲကဘၣ်လဲၤဝဲန့ၣ်လီၤ. ဝ့ၢ်တကူၣ် နေပြည်တော် ပာ်ဃုာ်ဝ့ၢ်ယဲၢ်ဘ့ၣ်အပူၤ တၢ်သူ online သနူလၢအပူၤကွံာ်လံၤလံၤလီၤ. မ့မ့ၢ်ဝ့ၢ် 11 ဝ့ၢ်အပူၤတခီ တၢ်ကသူအါထီၣ်ဝဲသနူအံၤန့ၣ်လီၤ. တၢ်ဟံးန့ၢ် appointment လၢ online သနူန့ၣ် ဂ့ၤနီၢ်နီၢ်လီၤ. တၢ်ဆၢကတီၢ်လၢာ်စှၤအသိး ကျိၣ်စ့လၢာ်စှၤစ့ၢ်ကီးဝဲန့ၣ်လီၤ. ဆၢကတီၢ်ခဲအံၤ တၢ်ကလဲၤထီၣ်က့ၤလီၤအဂီၢ် တၢ်လၢာ်ဘူၣ်လၢာ်စ့တညီဘၣ်. တၢ်ဟံးန့ၢ် appointment လၢ online တခီ internet မ့ၢ်တဂ့ၤန့ၣ် အိၣ်ဒၣ်လၢနဘၣ်ခိးတခါလီၤ. တၢ်အဂုၤအဂၤန့ၣ် ဘၣ်လီၢ်ဘၣ်စးလီၤအဂ့ၢ် ပှၤလၢအမၤတၢ်လၢတၢ်ထုးထီၣ်န့ၢ်လ့ၣ်ခီကီၢ်တဂၤစံးဝဲန့ၣ်လီၤ. ဝ့ၢ်တကူၣ်တၢ်ထုးထီၣ်န့ၢ်ထံကီၢ်လ့ၣ်ခီကီၢ်ဝဲၤဒၢးအပူၤ တၢ်သူဝဲ online appointment system အံၤ စးထီၣ်ဖဲ 2023 နံၣ် လါဖ့ၤဘြူၤအါရံၤ 24 သီနံၤဝံၤ မ့မ့ၢ်လၢ နေပြည်တော်, ပဲခူး, ပုသိမ်ဒီး မန္တလေး ဝ့ၢ်တဖၣ်တခီ တၢ်စးထီၣ်မၤအီၤဖဲ 2024 နံၣ် လါဖ့ၤဘြူၤအါရံၤ 26 သီနံၤဒီး လၢဝ့ၢ် 11 ဝ့ၢ်အပူၤတခီ တၢ်ကစးထီၣ်မၤအီၤလၢ လါမ့ၤ 2 သီနံၤန့ၣ်လီၤ. တၢ်ဟံးန့ၢ် appointment အပူၤ မ့မ့ၢ်ဟံၣ်ဖိဃီဖိစရီမ့ၢ်အိၣ်ဃာ်လၢ ကီၢ်ကရ့ၣ်နံၣ်အပူၤတခီ တၢ်ကဘၣ်ဟံးန့ၢ်ကီၢ်စဲၣ်ပဒိၣ် မ့တမ့ၢ် ကီၢ်ခီ သုးဝဲၤလီၢ်ခိၣ်သ့ၣ်လံာ်အုၣ်သးဝံၤ တၢ်ဘၣ်တီၣ်ထီၣ်လံာ်ပတံထီၣ်ဆူ တောင်ကြီး ဝဲၤဒၢးအဒ့အိၣ်န့ၣ်ဝဲဒီး တၢ်မ့ၢ်ဖီၣ်ဃာ်ဝဲဝ့ၢ်တကူၣ်ဟံၣ်ဖိဃီဖိစရီတဖၣ်စ့ၢ်ကီး တၢ်တီၣ်ထီၣ် online booking ဆူ နေပြည်တော် တၢ်ထုးထီၣ်န့ၢ်ထံကီၢ်လ့ၣ်ခီကီၢ်ဝဲၤဒၢးအဒ့သ့ဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ကီၢ်စဲၣ်အဂၤဒီးကီၢ်ခီဝဲၤဒၢးအဒ့အဂၤတဖၣ်အပူၤတခီ တၢ်ကတူၢ်လိာ်မၤန့ၢ်ဝဲဘၣ်ထွဲကီၢ်စဲၣ် ကီၢ်ခီဟံၣ်ဖိဃီဖိစရီတဖၣ်အဂ့ၢ် ဒီးတၢ်ဟံးန့ၢ် appointment သ့စးထီၣ်လၢဂီၤ 9 နၣ်ရံၣ်န့ၣ်လီၤ. ပဘၣ်သးလၢ online သနူန့ၣ်လီၤ. မ့တမ့ၢ်ဘၣ်န့ၣ် တၢ်ကမၤလ့ၣ်ခီကီၢ်အဂီၢ် နီၢ်ကစၢ်ကဘၣ်လဲၤမၤ appointment အဂီၢ် တၢ်ကဘၣ်လဲၤအိၣ်ခိးတၢ်န့ၣ်တမုာ်ဘၣ်. ခဲကါဆၢကတီၢ်ခဲအံၤန့ၣ် တၢ်မ့ၢ်လဲၤဆူကီၢ်ချၢ တၢ်သူဒၣ်ထဲ online သနူလီၤ. တၢ်သူမ့ၢ်တဘၣ်တခီ တၢ်မၤန့ၢ်အီၤလၢ token သနူအဃိ ဘၣ်လီၢ်ဘၣ်စးဝဲအဂ့ၢ် ပှၤလၢအိၣ်ခိး appointment လၢကလဲၤမၤလ့ၣ်ခီကီၢ်တဂၤစံးဝဲန့ၣ်လီၤ. တၢ်မ့ၢ်လဲၤပတံထီၣ်လ့ၣ်ခီကီၢ်န့ၣ် ခိၣ်ဂီၤပာ်ဃုာ် smart card မ့ၢ်ပာ်ဃုာ်မးဒီး တၢ်ကထုးထီၣ်န့ၢ်အီၤလ့ၣ်ခီကီၢ်အဂ့ၢ် တၢ်ထုးထီၣ်န့ၢ်ထံကီၢ်လ့ၣ်ခီကီၢ်ဝဲၤဒၢး ဒုးသ့ၣ်ညါဃာ်ဝဲလီၤ. မ့မ့ၢ်လၢကတီၢ်ခဲအံၤတခီ တၢ်ကဟးထီၣ်အလီၢ်လၢကီၢ်ချၢအဂီၢ် ပှၤလၢတီၣ်ထီၣ်လ့ၣ်ခီကီၢ်တဖၣ်အိၣ်ဝဲအါမးအသိး တၢ်ကန့ၢ်ဘၣ်လ့ၣ်ခီကီၢ်အဆိအချ့အဂီၢ် တၢ်ဟံးန့ၢ်ကျိၣ်စ့ဝံၤ ပှၤလၢအမၤန့ၢ်အီၤတဖၣ်စ့ၢ်ကီးအိၣ်ဝဲန့ၣ်လီၤ. R2K, Radio 2 Karen. ဝ့ၢ်မါတလ့တၢ်ကူၣ်ဆူၣ်ထီၣ်အဃိ ဖဲလါအ့ဖြ့ၣ် 29 သီနံၤ ထဲတသီတီၢ်ပူၤ ပှၤဘၣ်သံတစှၤန့ၢ်အဂၤ 10 ဝံၤ မ့မ့ၢ်လၢလါအ့ဖြ့ၣ်ဒီတလါန့ၣ် ပှၤသံခဲလၢာ်အိၣ်ဝဲတစှၤန့ၢ် 40 ဂၤအဂ့ၢ် တၢ်သ့ၣ်ညါဘၣ်လၢပှၤတဝၢတၢ်မၤစၢၤကရၢတဖၣ်လၢအိၣ်ဖဲဝ့ၢ်မါတလ့န့ၣ်လီၤ. တၢ်ကူၣ်ဆူၣ်ထီၣ်ဒီးဖဲလါအ့ဖြ့ၣ်အပူၤ ပှၤထီၣ်တၢ်ဆါဟံၣ်အနီၣ်ဂံၢ်ဟဲအါထီၣ်ဝဲဒီး ကိးမုၢ်နံၤပှၤဘၣ်သံအကျါ တၢ်ကူၣ်ဆူၣ်အဃိ ပှၤဘၣ်သံအိၣ်ဝဲန့ၣ်လီၤ. ထဲပကရၢတခါလီၤအပူၤန့ၣ် တသီတီၢ်ပူၤ ဘၣ်လဲၤဟံးန့ၢ်ပှၤသံအိၣ်ဝဲအဂၤ 10 န့ၣ်လီၤ. မ့မ့ၢ်လၢဝ့ၢ်ဒီတဝ့ၢ်ပတီၢ်ဒု ကအိၣ်လၢတစှၤန့ၢ် 40 ဂၤန့ၣ်လီၤ. ကိးမုၢ်နံၤတၢ်ကူၣ်ဆူၣ်အဃိ ပှၤဘၣ်သံအိၣ်ဝဲလီၤ. လၢဝ့ၢ်မါတလ့န့ၣ် တၢ်မၤစၢၤပှၤတဝၢက ရၢအိၣ်ဝဲအဖု 200 ဃၣ်ဃၣ်လီၤ. အါဒၣ်တက့ၢ်န့ၣ် အိၣ်ထဲတၢ်ကိၢ်ဆူၣ်အဃိ ပှၤဘၣ်သံန့ၣ်လီၤ. ပှၤတနီၤကူစါယါဘျါသးဝံၤ အိၣ်ဆူၣ်ထီၣ်က့ၤဝဲအိၣ်အသိး တနီၤကူစါယါဘျါသးဝံၤ သံဝဲအိၣ်အဂ့ၢ် Mandalay M Rescue တၢ်မၤစၢၤပှၤတဝၢကရၢပှၤပၢၤလီၢ်ဆ့ၣ်နီၤ အူခ့ၣ်မီၣ်တ့ၣ်တဲဝဲလီၤ. ပှၤဘၣ်သံအကျါ ပှၤလၢအသးနံၣ်အိၣ် 40 နံၣ်ဘျဲၣ်ဒီး သးနံၣ်အိၣ် 50 နံၣ်ဘျဲၣ်တဖၣ် အါဝဲအဂ့ၢ် တၢ်ကိၢ်ဆူၣ်အဃိ ခိၣ်နူာ်သွံၣ်ကျိၤထီၣ်တဲာ်ဒီးဘၣ်သံဝဲအဂ့ၢ် တၢ်သ့ၣ်ညါဘၣ်လီၤ. ဝ့ၢ်မါတလ့တခီ တုၤလၢလါအ့ဖြ့ၣ် 30 သီအနံၤန့ၣ် အိၣ်ဒံးဒၣ်လၢဟီၣ်ခိၣ်ချၢ ဝ့ၢ်လၢတၢ်ကိၢ်ဆူၣ်ကတၢၢ် 15 ဝ့ၢ် စရီပူၤအကျါဝံၤ တၢ်ကိၢ်အိၣ်ဝဲ 44.5 degree Celsius ညါန့ၣ်လီၤ. လၢမကွ့ကီၢ်ခီအပူၤစ့ၢ်ကီး ဖဲလါအ့ဖြ့ၣ် 28 သီနံၤတုၤ 30 သီနံၤန့ၣ် တၢ်ကိၢ်အဃိ ပှၤဘၣ်သံအိၣ်ထီၣ်တုၤလၢ ဃိးဂၤညါအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. R2K Radio သုးကီၣ်ကးဒီးတၢ်ပၢၢ်ဆၢဂံၢ်ဘါကရၢတဖၣ်ဘၢၣ်စၢၤ သုးဂ့ၢ်ဝီတၢ်သဘံၣ်သဘုၣ်တဖၣ် မ့ၢ်အါထီၣ်န့ၢ်ဒံးအလီၢ်န့ၣ် ကၠီၣ်တဲၣ်ထံဖိကီၢ်ဖိလၢအိၣ်လၢကီၢ်ပယီၤပူၤတဖၣ် ဂ့ၢ်ဝီအူတၢ်ကိးထုးထီၣ်အီကန့ၢ်အဂီၢ် ကၠီၣ်တဲၣ်စီၤပၤထံသုး သုးကဘီလွံၢ်ခိၣ်အိၣ်ကတီၤသးလၢ ကပလံၤပီၣ်လဲၣ်ပူၤလံန့ၣ်လီၤ. သုးဂ့ၢ်ဝီတၢ်သဘံၣ်သဘုၣ်တဖၣ်အဃိ ကီၢ်ပယီၤပူၤပှၤကီၢ်ကၠီၣ်တဲၣ်ဖိတဖၣ်အဂီၢ် တၢ်ဘၣ်ယိၣ်မ့ၢ်အိၣ်ထီၣ်န့ၣ် တၢ်ကကတီၤပာ်ဃာ် frigate သုးကဘီခံခိၣ်ဒီး ကဘီလၢထီၣ်ဆူကၢၢ်ခိၣ်ခံခိၣ်အဂီၢ် ကၠီၣ်တဲၣ်ထံသုးခိၣ်ကျၢၢ် Adam Phelan ဟ့ၣ်လီၤဃာ်ဝဲနီၣ်ဂံၢ်သၢထံသုးဘၣ်မူဘၣ်ဒါသုးခိၣ်ဒိၣ်ဂီၢ်ဂ့ၢ် လၢဟံးန့ၢ်တၢ်ဘံၣ်တၢ်ဘၢဖဲကပလံၤပီၣ်လဲၣ်ပူၤန့ၣ်လီၤ. ကၠီၣ်တဲၣ်ကီၢ်ပယီၤကီၢ်ဆၢဝ့ၢ်ရၤမတံ ဖဲလါအ့ဖြ့ၣ်အပူၤ တၢ်ဒုးကဲထီၣ်ဝံၤ ကီၢ်ပယီၤထံဖိကီၢ်ဖိတဖၣ် ဘၣ်လဲၤဃ့ၢ်အိၣ်ကဒုလၢကီၢ်ကၠီၣ်တဲၣ်ပူၤဒ်န့ၣ်လီၤ. အပူၤကွံာ်လါအ့ဖြ့ၣ် 28 သီနံၤ ဖဲကီၢ်ကၠီၣ်တဲၣ်ကီၢ်ဆၢ ကီၢ်ရ့ၣ်ကၣ်စနဘူရံၤအကပၤ လၢကီၢ်ပယီၤတခီ ကီၢ်ရ့ၣ်ဒဝဲၢ် စ့ၣ်ပၠူၣ်တီၣ်အကပၤ တၢ်ဒုးကဲထီၣ်လၢ သုးကီၣ်ကးဒီးတၢ်ပၢၢ်ဆၢသုးတဖၣ်ဘၢၣ်စၢၤဒ်န့ၣ်လီၤ. တၢ်ဒုးအံၤ သုးကလၢၤလၢသုးကီၣ်ကးအသုးဖိလၢအဂံၢ်ဘါအိၣ် 20 ဂၤတဖၣ် တၢ်ပၢၢ်ဆၢသုးတဖၣ်လဲၤနုာ်လီၤထီၣ်ဒုးဝဲဝံၤ ဒွဲၣ်အူထီၣ်ကွံာ်သုးကလၢၤန့ၣ်လီၤ. R2K